ဂီၤလၢအဂ့ၤ ဟါလၢအဂ့ၤ, နၤလၢအဂ့ၤကိးဂၤဒဲးနီၤ, တနံၤညါအံၤ ပနၢ်ဟူတၢ်ကစီၣ်, တၢ်ကစီၣ်တခါ လၢ သုးက့လွံၢ်, လၢသုးက့လွံၢ်တကပၤန့ၣ် ပနၢ်ဟူဘၣ်တၢ်ခံခီခံက့ယဲၢ်ပၤ, နၢ်ဟူလၢသုးခိၣ်ကၠီၤဒါဒါ ကၠီၤကြီကြီ မ့ၢ်နၢ်ပၢၢ်လဲၣ်, အမံၤလၢကၠီၤဒါဒါနီၤ, သုးခိၣ်ယ့ၣ်လီၤ သုးခိၣ် ဒီးအဝဲဒုး ပကတဲသုလၢ အဝဲဆၢထၢၣ် ဒီးအဝဲတပျံၤတၢ်ဘၣ်, တပျံၤတၢ်ဘၣ်, ပှၤမ့ၢ်ကူၣ်ခးသံအီၤဒီးဝံၤလီၤ, အဝဲတပျံၤဘၣ်, မ့မ့ၢ်လၢ ထံဖိကီၢ်ဖိကမျၢၢ်ဒုး တဲတၢ်တဘူၣ်ဘၣ်, မ့ၢ်ဧါ, တဲတၢ်တဘူၣ်ဘၣ်ကလဲၣ်န့ၣ် ပှၤမ့ၢ်လဲၤလီၤစးကမျၢၢ်လၢတဂၤဂၤလၢသဝီပူၤနီၤ, ကမျၢၢ်န့ၣ်ကပာ်ဖျါထီၣ်မဲာ်, ကတဲလီၤတၢ်, တဲတီတီ, ကမျၢၢ်ကတဲဝဲပှၤအိၣ်တဘူၣ်လၢၤဘၣ်, ပျံၤပယီၤက့, ပျံၤကရၢမိၢ်ပှၢ်က့, ပျံၤ KTLA က့န့ၣ်, ပှၤတနီၤနီၤဒီးကတဲတၢ်လၢတီတီန့ၣ်အိၣ်မး အသးပူၤန့ၣ်အိၣ်, တဲတဘူၣ်ဘၣ်, မ့ၢ်တဲလၢ တအဲၣ်သုးခိၣ်အဲၣ်ကွံဘၣ်ဒီး, တခံဒီးပှၤကဟဲဃုဧါ တအဲၣ်လၢကရၢမိၢ်ပှၢ်ဒီးပှၤကဃုဧါအဂၤန့ၣ် အဃိန့ၣ်, ထံဖိကီၢ်ဖိကမျၢၢ်န့ၣ် တဲတၢ်တဘူၣ်ဘၣ်, တဲတၢ်ဘူၣ်ဘၣ် ပသ့ၣ်ညါထီၣ်, အခါအံၤန့ၣ် ပှၤတဲထီၣ်တၢ် ပှၤပဲာ်ထံနီၤဖးတၢ်လၢကီၢ်ချၢ သုးက့နွံဧါ သုးက့လွံၢ်ဧါ, တနီၤနီၤတဲ တဲတၢ်ကျိချံကျဲကျဲလၢန့ၣ် တဲဆါလၢန့ၣ် ကျိချံလၢအံၤကျဲကျဲ တဲတၢ်ကလါန့ၣ်, ပှၤတနီၤနီၤလၢသ့ၣ်ညါတၢ်အိၣ်မးနီၤ, တၢ်မ့ၢ်တၢ်တီအိၣ်တဘျီန့ၣ်, ဘၣ်သးတဲလဲၣ်လၢတနီၤတဲဘၣ်, အဃိန့ၣ်တနီၤနီၤန့ၣ် အသ့ၣ်ညါတၢ်ဘျီဒီး တဲဖုတဲပျီထီၣ်န့ၣ်တနီၤ, ကၢ်သိးပဝဲဒၣ်ပသ့ၣ်ညါ, ပသ့ၣ်ညါလၢ သ့ၣ်ညါတၢ်လီၤတံၢ်နာ်က့တဲတဘူၣ်က့ဘၣ်, တဲနီၤ ဝဲပအိၣ်လၢကီၢ်ချၢလံ, အိၣ်လၢကီၢ်ချၢတဲတဘူၣ်ဘၣ်အဃိန့ၣ် ပှၤလၢအတဲလီၤတၢ်လၢကီၢ်ချၢအတဲ ဆါတၢ်လၢန့ၣ်ကျိချံလၢအံၤကျဲကျဲန့ၣ် တၢ်ဝဲန့ၣ် တဘျီတခီၣ်တမ့ၢ်လၢအဘၣ်သးတဲဝဲဘၣ် မ့ၢ်တဲဒၣ်ကအံၤန့ၣ် မ့ၢ်ပှၤလၢကဟဲတဲထီၣ်လၢတၢ်ဃၢၤန့ၣ် အိၣ်ဂၤဂၤကါ, လၢအဝဲတဲဆါဝဲ ကရၢမိၢ်ပှၢ်ဃဲၤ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 န့ၣ်, ဘျီန့ၣ် ပှၤလၢအသ့ၣ်ညါတၢ်မ့ၢ်တၢ်တီလီၤန့ၣ်, တၢ်အံၤဘၣ်သးတဲတၢ်ဒုး, ဘၣ်သးတဲတၢ်ဒုး ပှၤဒိၣ်တသ့ၣ်ညါတၢ်ဘၣ်, တသ့ၣ်ညါဘၣ် တတဲဝဲကန့ၣ်ဒ်ဧါ, တၢ်ကစီၣ်ပြံဒံပြီဒီးအတဲတၢ်သ့ၣ်တဖၣ်န့ၣ်, ဒ်သိးတၢ်မ့ၢ်တၢ်တီကဟဲဖျါထီၣ် ဒ်သိးတၢ်မ့ၢ်တၢ်တီကဟဲဖျါထီၣ်န့ၣ်, ယံာ်ယံာ်န့ၣ် ပှၤပၢၤသူၣ်ပၢၤသးတကဲလၢၤဘၣ်ဘျီဒီး ပှၤတဲဖုတဂၤယဲန့ၣ်, ဘၣ်မနုၤအဃိလၢတဲလၢပှၤထံဖိကီၢ်ဖိတဲတၢ်တဘူၣ်ဘၣ်လဲၣ်န့ၣ်, တဘျီအခါန့ၣ် ဒ့မုၢ်သုးက့လွံၢ်, ဒ့မုၢ်သုးက့လွံၢ်န့ၣ် interview ဝဲပှၤတဂၤ, interview တဂၤန့ၣ် ဘၣ်ဒီးမ့ၢ်သုးက့, တသုးက့ဘၣ်, မ့ၢ်သုးခိၣ်ယၤသုးက့လီၤ ဘၣ်ဒီးတဲဒၣ်ဝံၤဒီး interview ဝဲဒၣ် တကၠိၢ်ဖိ, ဆူၣ်ကတၢၢ် 2 နၣ်ရံၣ်လၢ 1 နၣ်ရံၣ်လီၤနီၤ, အဝဲတဲလီၤဝဲသုးခိၣ်အဲၣ်ကွံအဂ့ၢ်, ဒီးလၢအခီၣ်ထံးခါန့ၣ် အဝဲသ့ၣ်စးထီၣ်တၢ်န့ၣ် တဲဝဲဒၣ်အိၣ်ဝဲဒၣ် လွံၢ်ဂၤယဲၢ်ဂၤဃုဂၤလီၤ, အိၣ်ဃုဂၤလီၤ တၢ်တဂၤန့ၣ် အတဲဒၣ်န့ၣ်, အတဲဒၣ်ဝံၤဒီးဆူမဲာ်ညါ 2 နၣ်ရံၣ်ဃၣ်ဃၣ်လၢ 1 နၣ်ရံၣ်န့ၣ် တၢ်ကစီၣ်ခါန့ၣ် ပှၤထုးကွံာ်လီၤမးနီၤ, ထုးကွံာ်လီၤ ဘၣ်ကွၢ်န့ၢ်ဒၣ်ပှၤတဂၤန့ၣ် အတၢ်ဘံၣ်တၢ်ဘၢ, မ့ၢ်ကွၢ်န့ၢ်ပှၤတဂၤအံၤ အတၢ်ဘံၣ်တၢ်ဘၢလံန့ၣ် ပှၤဝဲန့ၣ်တမ့ၢ်သုးဘၣ်, ကမ့ၢ်ပှၤတဝီဖိက့လီၤ, မ့မ့ၢ်လၢသုးန့ၣ် မ့မ့ၢ်လၢသုးန့ၣ် သုးဖိကိးဂၤဒဲးန့ၣ် တဘၣ်တဲတၢ်နီတဂၤဘၣ်, သုးဖိတဲတၢ်တသ့ဘၣ်, ပှၤသုးဖိလၢသုးက့လွံၢ်န့ၣ် လ့ၤတက့ၢ်, တဲလီၤတၢ်တသ့နီတဂၤဘၣ်, သုးက့ကိးဘ့ၣ်ဒဲးပှၤသုးဖိန့ၣ် တဲလီၤတၢ်တသ့ဘၣ်ဝဲန့ၣ် တၢ်ခွဲးတၢ်ယာ်မ့ၢ်တအိၣ်ဘၣ်န့ၣ် သုးန့ၣ် သုတဘၣ်တဲတၢ်နီတထံၣ်ဘၣ်, သုးန့ၣ်တဘၣ်တဲဘၣ်, မ့ၢ်ကၢ်သိးသုးခိၣ်အဲၣ်ကွံန့ၣ်, သုးခိၣ်အဲၣ်ကွံန့ၣ် အဝဲတဲတၢ်သ့, အဝဲတဲတၢ်သ့ဒ်လဲၣ်န့ၣ် အဝဲန့ၣ်မ့ၢ်ဝဲဒၣ်လၢသုးက့ခိၣ်တဂၤ, သုးက့ခိၣ်, သုးခိၣ်, သုးတြိၤခိၣ်ဂၤန့ၣ်ဘၣ်, အဃိန့ၣ် အဝဲန့ၣ် လၢပှၤအဝဲပှၤပာ်လၢအဒိၣ်ကတၢၢ်ယဲလၢ KTLA ပာ်အဃိန့ၣ်ဒီး ဖးဒိၣ်ညါအဃိန့ၣ် အဝဲတဲတၢ်သ့, မ့မ့ၢ်လၢ KNU ကရၢမိၢ်ပှၢ် KNLA အပှၤန့ၣ် လ့ၤတက့ၢ် သုးခိၣ်န့ၣ်တဲတၢ်တသ့ဘၣ်, မ့ၢ်တဲလံန့ၣ် အစှၤကတၢၢ်န့ၣ် ကဘၣ်အိၣ်ဝဲဒၣ် ဆၣ်သၢဖျၢၣ်, ဒီး သုးဒ့ခိၣ်, သုးဒ့ခိၣ်ဒီးဆူအဝဲဒၣ် ဆၣ်သၢဖျၢၣ်မး ဆၣ်သၢဖျၢၣ်မးတဲတန့ၢ်ဘၣ်တဲန့ၣ်, ကဘၣ်မ့ၢ်ဆၣ်သၢဖျၢၣ်ဒီးတုၤလၢသုးရ့ၣ်ခိၣ် တဲ, သုကဘၣ်တဲတၢ်လၢအဘူၣ်, သုကဲထီၣ်လၢသုးခိၣ်လံ, သုးခိၣ်ဆၣ်သၢပျဲၢ်လံ အိၣ်သုအိၣ်ဒီးသုပျဲၢ်လံအဃိန့ၣ် မ့ၢ်တမ့ၢ်တီတတီန့ၣ် သုကၢတဲာ်ဒီးသုတဲကဘၣ်ဘူၣ်, တကးဘၣ်န့ၣ် သုးက့လွံၢ် အပှၤတဲတၢ်ပၢ အဝဲမ့ၢ်ဟ့ၣ်နၤသုတၢ်ခွဲးတၢ်ယာ်န့ၣ် သုတဲကဘၣ်ဘူၣ်, မ့မ့ၢ်လၢပှၤသုးဖိယိယိန့ၣ် လ့ၤတက့ၢ်, လ့ၤတက့ၢ်တဘၣ်တဲတၢ်ဘၣ်, တဲဆါသုးခိၣ်အဲၣ်ကွံတသ့ဘၣ်, သုးခိၣ်အဲၣ်ကွံအပျဲၢ်ဖိပြံဘၣ်န့ၣ် အတဲဆါတၢ်တသ့ဘၣ်, သုးခိၣ်အဲၣ်ကွံအပျဲၢ်ဖိပြံန့ၣ် တဲလီၤတၢ်တသ့ဘၣ်, ကရၢမိၢ်ပှၢ်အဖိပြံသ့ၣ်တဖၣ်န့ၣ် တဲတၢ်တသ့ဘၣ်, သုအိၣ်လၢသုခိၣ်သုနၢ်, သုတဲတၢ်အံၤမ့ၢ်အဘၣ်တဘၣ် ကတလၢဖုဧါန့ၣ် သုဝဲသုနီၣ်မ့ၢ်ဆံးန့ၣ် သုတဲတသ့ဘၣ်, တၢ်လၢသုးန့ၣ် မ့ၢ်ဒၣ်တၢ်ဖီၣ်ပျံၤတဘိဃီ, တဘိဃီလီၤအဃိန့ၣ် မ့ၢ်သူဒီးကဘၣ်သူပြး, မ့ၢ်ဝါဒီးကဘၣ်ဝါပြးလီၤ, ပကတိၤတၢ်ပၢအဃိန့ၣ် ဘၣ်ဃးလၢသုးဖိန့ၣ် တဲတၢ်မ့ၢ်တသ့ဘၣ်န့ၣ် ပှၤကမျၢၢ်န့ၣ်လ့ၤတက့ၢ်လီၤ တဲတၢ်သ့ဘၣ်, ကမျၢၢ်တဲတၢ်ကသ့ဧါ, နကျိတအိၣ် အကဖုအါ, နမ့ၢ်အဲၣ်သုးခိၣ်အဲၣ်ကွံဒီး လၢန့ၣ်ကတီၢ်နပျိ, နမ့ၢ်အဲၣ်လၢနပာ်သုးခိၣ်အဲၣ်ကွံကတီၢ်နပျိ, နအိၣ်လၢသဝီပူၤန့ၣ် နတဲတၢ်မ့ၢ်တဘၣ်ဘၣ်ဒီး အိၣ်ဒၣ်နကသံ, နကဘၣ်သံလီၤ, ပှၤကလူၤဃုနၤလီၤ, အခါဝဲဒၣ်ပတဲမးလၢကၠီၤဒါဒါ, သုးခိၣ်ဒါဒါ, အဝဲဒၣ်ဆၢထၢၣ်လၢကမျၢၢ်ဂီၤ, မ့ၢ်ဧါ, ဆၢထၢၣ်ဝဲတဲဝဲ, ဒီး တဲဝဲဘၣ်ပျံၤဘၣ်ဖုးဝဲဒၣ်သုးခိၣ်အဲၣ်ကွံတဖၣ်န့ၣ်, လၢ ဟးဃ့အီၣ်စ့ လၢကမျၢၢ်သ့ၣ်တဖၣ်, တဘျီန့ၣ်အကျီၢ် 10, အကျီၢ် 10 လၢ စ့ပယီၤ ကမျၢၢ်န့ၣ်ဘၣ်ပျံၤတၢ်, ဒီးပကနၢ်ဟူဘၣ်တၢ်ခံကပၤလၢာ်, သုးခိၣ်ဒါဒါတဲလီၤတၢ်ဖျါထီၣ်, မ့ၢ်ဧါ, လၢသုးခိၣ်အဲၣ်ကွံဒီးတဲထီၣ်တၢ်ဖျါထီၣ်, ကနၣ်တဲလၢဝဲန့ၣ် တဝီဖျၢၣ်န့ၣ် ပှၤစံၣ်န့ၣ် ပှၤစံၣ်ဖးယံာ်လံ, ပှၤစံၣ်ဖးယံာ်လံတဲဝဲ အဃိန့ၣ် သုးခိၣ်ဒါဒါတဂၤန့ၣ် အဝဲမ့ၢ်လဲၤလၢတဝီဖိကျါ မ့ၢ်မၢကမျၢၢ်တဲလီၤထံ, ကမျၢၢ်တဲ, အဝဲတုၤပျံၤနၤဒ်လဲၣ်တဲန့ၣ်, အဝဲစံးဝဲတဘူၣ်ကဘၣ်, အဝဲမ့ၢ်ခဲကိးမ့ၢ်တဲဝဲလၢ အပျံၤသုးခိၣ်အဲၣ်ကွံဒီးတဝီဖိန့ၣ်ဒီး အတၢ်ဘံၣ်တၢ်ဘၢတအိၣ်ဘၣ်. အဃိန့ၣ် တၢ်ဘံၣ်တၢ်ဘၢမ့ၢ်တအိၣ်ဘၣ်န့ၣ် တလိၣ်တဲတၢ်ဘၣ်. ပကဘၣ်ဃုက့ၤ, ဃုက့ၤ တၢ်မ့ၢ်တၢ်တီအကျဲ, တၢ်ဃူတၢ်ဖိးအကျဲ, ယံာ်ထီၣ်ယံာ်ထီၣ်န့ၣ် တၢ်ကဘၣ်ဖျါထီၣ်, တၢ်ကဘၣ်ဖျါထီၣ်ကယီကယီ. အခါအံၤဒီး KNDO သုးခိၣ်ကျၢၢ်, သုးခိၣ်စံလ့ၣ်ဧါ, တနၢ်ဟူတဲတၢ်ဘၣ်, တတဲဘၣ်ဒံးဧါ. သုးခိၣ်ကျၢၢ်ဖုဘီဒီးတဲတၢ်လၢၤဘၣ်, ဖုကၠီၤနံၤတဲတၢ်လၢၤဘၣ်. ပှၤတဲတၢ်န့ၣ် ကဘၣ်အိၣ်ဒီးပှၤတဲဝဲဒၣ်လၢ ကဘၣ်မ့ၢ်ပှၤတူပှၤကိၢ်, ကဘၣ်မ့ၢ် ကဘၣ်မ့ၢ်ဝဲဒၣ်သုးမုၢ်မုၢ်နီၢ်နီၢ်, သုးခိၣ်, စုနီၢ်မ့ၢ်တဂ့ၤန့ၣ် နဘၣ်ဒီၣ်စုနီၢ်လီၤ, တမ့ၢ်ဧါ. နကဲထီၣ်သုးခိၣ်တဂၤ, မ့ၢ်ဧါ. သုးခိၣ်ကျၢၢ်မ့ၢ်ဧါ, ဖုကၠီၤနံၤ ဖုဘီကၠီၣ်, သုးခိၣ်စံလ့ၣ်မနုၤ သုးခိၣ်ကျၢၢ်, သုးခိၣ်လၢအဂၤလၢတပိာ်ကျိၤဘၣ်န့ၣ် သုကဘၣ်ထီဒါ သုကဘၣ်စၢခဲလၢာ်လီၤ. ကယဲၢ်မ့ၢ်သုးလၢအတၢ်နၢ်ပူၤတအိၣ်ဘၣ်န့ၣ် စၢခဲလၢာ်, မ့ၢ်ဧါ. ပှၤကညီဒီး ကညီတကလုာ်လီၤဒီး တကလုာ်ဖဲအပူၤလီၤဒီး ပှၤနာ်က့ၣ်မတဂၤလဲၣ်န့ၣ် စၢခဲလၢာ်ဒၣ်န့ၣ်, မ့ၢ်အီၤလဲၣ်ဒီး အဝဲဟံးဆူၣ်တၢ်စိတၢ်ကမီၤန့ၣ်န့ၣ် လၢကီၢ်ပယီၤဒီတဘ့ၣ်ညါ ကီၢ်ပယီၤဒီဘ့ၣ်န့ၣ် ကညီဒီကလုာ်လၢ KTLA အမ့ၢ် အဝဲဘၣ်ဃးရူးခုၣ်ရခၢၣ်ခဲလၢာ်ကီၢ်ပယီၤဒီတဘ့ၣ်န့ၣ် တၢ်စိတၢ်ကမီၤန့ၣ် ဝဲဟံးက့ၤသွးကလဲာ်ခဲလၢာ်လီၤ. တပျံၤကညီဒီကလုာ်ဘၣ်, တပျံၤအဝဲ, တပျံၤဝဲ ကီၢ်ပယီၤတဘ့ၣ်အပူၤန့ၣ် ပှၤဖီၣ်စုကဝဲၤခိၣ်ကျၢၢ်န့ၣ် အဝဲပျံၤနီတဂၤလၢၤဘၣ်. အဝဲန့ၣ်ဘူၣ်ယၤန့ၣ်, အဝဲပပှၤကညီခိၣ်နၢ်ဒိၣ်ထီတဖၣ်ဒီး တၢ်ဟဲထီၣ်လၢ ကညီကီၢ်ပူၤပြဲးစဲးဖိလီၤန့ၣ် မၤတဘၣ်, ယတဲနသုကနၣ်ဝဲမ့ၢ်ထံ, ပဝဲကညီဒီကလုာ် ပကဒုး ပကဟံးကီၢ်ပယီၤဒီဘ့ၣ်ညါဂၤ အဒိကမၣ်, မ့ၢ်ဧါ, ပကမၤ ပကဟံးကီၢ်ပယီၤတဘ့ၣ်သီလီၤ. ပျံၤနီတဂၤဘၣ်, ပျံၤကရူၢ်ကရၢတၢ်ရၢခၢၣ်မတၤနီတဂၤလၢၤဘၣ်. မၤခဲလၢာ်, မၤအန့ၣ်သုမၤပှၤ, သုကဲထီၣ်ပှၤကညီဖိတဒူၣ်လီၤမးန့ၣ်, အတကလၢပျုၤနီတဂၤ, မ့ၢ်ဧါ, ကရၢမိၢ်ပှၢ်ဒီးအဒိ သုဝဲသုကျိအါတစဲးဒီး တၢ်သုးက့နွံဘ့ၣ်လၢသုအုနီၣ်ဂံၢ်အိၣ်ခဲလၢာ်ဒီး, မ့ၢ်ဧါ, ကဲ PC အဟံးဆူၣ်တၢ်စိတၢ်ကမီၤဟီ ပတဲထီလီၤ အာဏာသိမ်း, အကျိုးပြုတပ်မတော်မ့ၢ်ဘိၣ်ဘံၣ်ဧါ, အဝဲကထီၣ်ပၢကီၢ်သူလ့ၤ ဟံးဆူၣ်တၢ်စိတၢ်ကမီၤန့ၣ်, ပၢဝဲကီၢ်သူလ့ၤဒီးဘ့ၣ် မၤလီၤ ဟံးဆူၣ်သွး, အကျိုးပြုတပ်မတော် ဟံးဆူၣ်သွး ဟံးဆူၣ်ဝံၤကီၢ်သူလ့ၤမၤလီၤ. သုဟံးဆူၣ်အီၤတဘၣ်ဘၣ်. KTLA နာ်က့ ပှၤလၢအမၤတၢ်ဒီးပယီၤတဖၣ်အံၤန့ၣ် ပကဘၣ်မၤလီၤပှီၢ်ဝဲခဲလၢာ်လီၤ. ဟံးဆူၣ်ဝံၤတၢ်စိတၢ်ကမီၤန့ၣ်, လၢကညီကီၢ်ပူၤန့ၣ် ယကဟံးဆူၣ်ဝံၤ, ဟံးဆူၣ်ဝံၤတၢ်စိတၢ်ကမီၤမး, တဘၣ်, ကရၢမိၢ်ပှၢ်မၤတဘၣ်ဘၣ်. အဃိန့ၣ် ယတဲဒၣ်ဝဲန့ၣ် ပကမၤမ့ၢ်အီၤလဲၣ်န့ၣ် တဂၤလီၤ. ပကမၤမ့ၢ်အီၤလဲၣ်ဒ်သိး ပကီၢ်သူလ့ၤကသဘျ့အဂီၢ်လီၤ. ပတၢ်မၤန့ၣ်အိၣ်တမံၤလီၤ. ပဒုၣ်ပဒါန့ၣ်အိၣ်တဂၤလီၤ. ပမၤခုၣ်လီၤတဘၣ်. အိၣ်ဒီးလၢသုးခိၣ်ဒီး ဘၣ်ပျံၤတၢ်, ဒီးခဲလၢာ် သုးက့ဃုတကပၤန့ၣ် သုးခိၣ်ဒးဘီ, သုးခိၣ်ဒးဘီန့ၣ် အဝဲတဲတၢ်ပူၤ, အဝဲကဲဝဲသုးခိၣ်ထီၣ်လံက့ၤမ့ၢ် ဆၣ်သၢဖျၢၣ် ကမ့ၢ်ဖဲ သၢဖျၢၣ်ဆူဖးလၢ်လီၤ ယဆိကမိၣ်န့ၣ်, ဆၣ်သၢဖျၢၣ်ဆူဖးလၢ်, အတဲတၢ်ပူၤ, အဝဲကဲခိၣ်လံ, သံတဝံၤလီၤအဝဲန့ၣ်, လၢအဖိလံၤ ပှၤသုးဖိဘၣ်န့ၣ် အတဲဒၣ်ကဘူၣ်ဝဲလဲၣ်. အဃိန့ၣ် ဘၣ်ဃးလၢသုးတမျိုးတမျိုးန့ၣ် အဝဲသုတၢ်ခွဲးတၢ်ယာ်အိၣ်လၢသုတကဘၣ်တဲတၢ်ဘၣ်, တဲလီၤတၢ်သ့ဘၣ်. သုးန့ၣ်တဲတၢ်တဘူၣ်ဘၣ်, သုးဖိတဲတၢ်သ့ဘၣ်. ဒီးလၢကမျၢၢ်နာ်က့န့ၣ် အတဲတၢ်တသ့ဘၣ်လၢကညီကီၢ်ပူၤန့ၣ်, ကဘၣ်အိၣ်ဒီးလၤထးမ့ၢ်ဧါ, သုးခိၣ်ကၠီၤကြီကြီကၠီၤဒၣ်ဒၣ်န့ၣ်, အဝဲလဲၤလီၤလၢသဝီပူၤလံန့ၣ် အလဲၤဒိတၢ်မတၤနာ်က့န့ၣ် ကတဲဝဲပှၤသဝီဖိတဂၤတဲထီၣ်တၢ်ထံၣ်နီၤ, တမၤဝဲဘၣ်. မ့ၢ်မၤန့ၣ် နဟံးန့ၢ်ပှၤသဝီဖိဂၤ တၢ်ဘံၣ်တၢ်ဘၢမ့ၢ်တန့ၢ်ဘၣ်န့ၣ် ပှၤတဲတၢ်ကဘူၣ်ဧါ, ပှၤတဲတၢ်ကဘူၣ်ဝဲလဲၣ်. ပကွၢ်လၢအဝဲ တၢ်လၢ ထံချၢကီၢ်ချၢအံၤန့ၣ် ပကွၢ်လၢပှၤကကူၣ်ပှၤကညီအနၢ်ဖးလိၤ, အနၢ်ဖးလိၤညါ, ပှၤကီၢ်ချၢအံၤအနၢ်လိၤ, အနၢ်လိၤဒ်လဲၣ်န့ၣ် အနၢ်လိၤဝဲမ့ၢ်အပျံၤတၢ်သ့ၣ်ညါဘၣ်. ပလၢအီစထြ့လယါသ့ၣ်ညါလၢ USA န့ၣ် လဲၤခးအီၣ်တၢ်ဖိညီ, လဲၤခးအီၣ်လံၣ်ဘီ, အဂၤ 30 အဂၤ 10, အဂၤ 10 န့ၣ် ကျိခိၣ် 10 ညါ. အဝဲမ့ၢ်တိလၢပလံၤန့ၣ်, ပလံၤကိးန့ၣ် အဝဲသ့ၣ်န့ၣ် တခးပလံၤဘၣ်. ကျိခိၣ် 10 ညါ ပလံၤဟဲလီၤဝဲဒၣ်ကျိဖုၣ်တကိးလဲၣ်. အဃိန့ၣ် တခးတဝဲကဒုဘၣ်, ထဲဂၤဝဲဒၣ်ကျိန့ၣ်န့ၣ်လီၤ. ပှၤခးတၢ်ဖိညီအကျိချံန့ၣ် ဟးထီၣ်ထံအီၤန့ၣ် မတၤတဂၤကျိချံန့ၣ် ပှၤသ့ၣ်ညါလီၤ. အဃိန့ၣ် USA တဖၣ်န့ၣ် ပှၤကဲပလံၤတဖၣ်န့ၣ် ပှၤဖးဘူၣ်တၢ်, တုၤဒၣ်လဲာ်လၢ ပှၤကၠိဖိဒီးကၠီၤကျိဖုၣ်အိၣ်, သရၣ်ဒီးဘၣ်ကၠီၤကျိဖုၣ်အိၣ်က့ၤ, တၢ်န့ၣ်ပှၤ ယၤဒုးယမၤတဘူၣ်ဘၣ်. ပှၤကညီန့ၣ်ဒုး ကျိဖုၣ်မ့ၢ်ကၠီၤလံဒုး ယဆိကမိၣ်ဒီး ကဘၣ်အိၣ် 18 နံၣ်ကဘၣ်ပှဲၤနၤ. 18 နံၣ်တပှဲၤဘၣ်ဒုး ပှၤကၠိဖိဒုး အိၣ် 10 45 မနုၤနမၤကျိဖုၣ်တခိၣ်အ့ၣ်လိာ်သး, ဝဲပနီၢ်ဆံးဂၤပအ့ၣ်လိာ်သး ပထိလိာ်သးဒီး, ထိလိာ်သး, ထီၣ်ကၠိဂၤပအ့ၣ်လိာ်သး ပထိလိာ်သးမး. ခဲအံၤန့ၣ် ထီၣ်ကၠိ ကၠီၤလၢကျိဖုၣ်ဒုး အဘျီဘျီဒုးကထုးထီၣ်ဖုး, ကထုးထီၣ်ဖုးအိၣ် အိၣ်ဒီးတဟါညါအံၤဟီဒုး ယတဲပျးဒ်တၢ်ဂ့ၢ်တအိၣ်ဘၣ်, အိၣ်ဒၣ်လၢ သုးက့လွံၢ်တကပၤ ပနၢ်ဟူဘၣ်တၢ်ခံခီခံကပၤလၢ ပာ်ဒ့ၣ်ပာ်ကမၣ်လိာ်သး, ပာ်ဒ့ၣ်ပာ်ကမၣ်လိာ်သးလၢ ကရၢမိၢ်ပှၢ်န့ၣ်ဂ့ၤကဲလဲၣ်ကဲန့ၣ်, တၢ်သ့ၣ်တဖၣ်န့ၣ် တၢ်တဲဝဲဒၣ်လၢ သုးက့ကိးဘ့ၣ်ဒဲး သုးက့ယဲၢ် သုးက့နွံ သုးက့ခဲလၢာ် ပှၤတဲဆူးပှၤတဲဆါမ့ၢ်ဧါ, နတဲတဲတဲဆါလၢသးလဲၤလိာ်, သုးခိၣ်ကျၢၢ်တဖၣ်န့ၣ် ပှၤတဲ တဲဆါလၢန့ၣ်နၤတဲ, မ့ၢ်တဲနတဲဝံၤလီၤတဘၣ်နီတမံၤ, မ့ၢ်တဲတဲတဲဟီ, သုးခိၣ်ကျၢၢ်တဂၤန့ၣ် ဟဲဖျါထီၣ်ဒီးလၢ အတၢ်အဲၣ်တီအိၣ်ဒီးလၢသီဂၤဒီး အဖီဟုတံၢ် သုးခိၣ်ကျၢၢ်အိၣ်တဂၤဒီး အဝဲဖီၣ်ဂုာ်တံၢ်ဒီးတၢ်ပိာ်မုၣ်တဂၤ, အမါအိၣ်တဂၤလံ ဖီၣ်ဂုာ်တံၢ်ဒီးလၢသီသးဒီး အန့ၣ် တၢ်သ့ၣ်တဖၣ်န့ၣ် မ့ၢ်ပှၤမ့ၢ်တၢ်ကီတၢ်ခဲတၢ်တဲအါလိာ်သးမ့ၢ်တအိၣ်ဘၣ်န့ၣ်ဧါ, တၢ်ဂီၤသ့ၣ်တဖၣ်န့ၣ်နထံၣ်ဘၣ်, ပှၤတပာ်ဖျါထီၣ်ဘၣ်. မ့ၢ်တဲအါတဲဂီၢ်လိာ်သးကျိချံကျဲကျဲန့ၣ် သုးခိၣ်ဂၤန့ၣ် အမါအိၣ်အဂၤဖျါထီၣ်တဂၤ အဃိန့ၣ် ပှၤတဲဝံၤဝီၤတၢ်သ့ၣ်တဖၣ်န့ၣ် နီၢ်နီၢ်န့ၣ်တမ့ၢ်လၢ တဲလီၤပှီၢ်တၢ်တမ့ၢ်ဘၣ်. ပအဲၣ်ဒိးတဲသုလၢ တၢ်တဲဝံၤဝီၤဒ်အံၤန့ၣ် ဒ်သိးလၢပှၤနၢ်ပၢၢ်တၢ် ပှၤသ့ၣ်ညါတၢ်မ့ၢ်တၢ်တီန့ၣ် မတၤတဂၤကတဲဖျါထီၣ်လဲၣ်. တနီၤနီၤန့ၣ် ကီၢ်တကဲလၢၤဘၣ်ဘျီ တဲဖျါထီၣ်တၢ်တခါယဲန့ၣ် တနီၤနီၤသုးက့ယဲၢ် ပှၤအိၣ်သုးက့ယဲၢ်ဘျီ သ့ၣ်ညါသုးက့ယဲၢ်တၢ်ဂ့ၢ်န့ၣ် ပှၤတသ့ၣ်ညါဘၣ်, ပှၤတဲသုးက့ယဲၢ်ဂ့ၤလဲၤလိာ်နၤဂ့ၤမးဂ့ၤမးယဲန့ၣ်, ပှၤအိၣ်တၢ်ပူၤန့ၣ်ဃီဒီးတကဲလၢၤဒီး, မ့ၢ်ဧါ သုးက့ယဲၢ်န့ၣ် ယဆိကမိၣ်န့ၣ် သုးက့ယဲၢ်ဂ့ၤ သုးက့နွံဂ့ၤ သုးက့ကိးဘ့ၣ်ဒဲးန့ၣ် အကလီၤဂာ်ဒ်သိး ကီၢ်လၤသူကီၢ် India ကီၢ်န့ၣ်လီၤ. အဒိ India ကီၢ်န့ၣ် တဲဝဲဒၣ်လၢအမၤတၢ်အိၣ်ဖှိၣ်ဖးဒိၣ်န့ၣ် ကီးဒီး G20 မ့ၢ်နီၤ, ဘၣ်ဃးလၢစက်မှုလက်မှု လက်ငင်း ဘၣ်ဃးလၢစဲးဖီတၢ်လဲၤထီၣ်လဲၤထီ ကီၢ်တဖၣ်အိၣ်ဖှိၣ်ဝဲဒၣ်န့ၣ် G20 အိၣ်ဖှိၣ်န့ၣ် တဲဝဲ အထံဖိကီၢ်ဖိပှံၢ်ထီၣ်တၢ်က့ၤ ဖဲတၢ်အိၣ်ဖှိၣ်အလီၢ်ဖဲ G20 အဝဲအဟီၣ်ခိၣ်အတၢ်အိၣ်ဖှိၣ်အလီၢ်အကပိာ်ကပၤန့ၣ် ဖျါဃံဖျါလၤ နကွၢ်လၢန့ၣ်ဂ့ၤလၢဂ့ၤ ပတ့ဝဲကနးကျါ, ဘၣ်ဆၣ်နာ်က့လၢဟံၣ်ကဆူးဟံၣ်ကတ့လၢ အဝဲသဝီပူၤဒါပူၤ ယၤခွဲးပူၤ လၢဆးကျါဒၣ်ဒိၣ်န့ၣ် လီၤပှံၢ်လီၤပှီၤ လီၤဝဲဒ်သိးကီၢ်သူလ့ၤ သုးက့လွံၢ် သုးက့အဝဲတၢ် ပှၤဖှီၣ်ဖိယာ်ဖိအပိၢ်န့ၣ်မးယဲန့ၣ်, နမ့ၢ်လဲၤထံၣ်ဘၣ်ဖဲ ပှၤအိၣ်ဖှိၣ်လီၢ်န့ၣ် ဆိကမိၣ်လၢနူၢ်ထီၣ်ပြးသးလၢအဝဲဒၣ်ဝ့ၢ်ယဲန့ၣ်န့ၣ်, အဃိန့ၣ် ပဝဲပအိၣ်လၢအယံၤ ပှၤတဲသုးက့ယဲၢ်န့ၣ်ဂ့ၤမး, သုးက့ယဲၢ်ဂ့ၤ အဝဲသုးက့နွံန့ၣ်ဂ့ၤ သုးက့ ပှၤတဲညါဂ့ၤဂ့ၤဂ့ၤ နာ်က့ပှၤအိၣ်လၢအပူၤတဖၣ်န့ၣ် ဘၣ်သးတဲဖျါထီၣ်နီၤ, လၢအံၤ ပအိၣ်သုးက့ယဲၢ်ယၤ ပှၤယီၢ်တံၢ်ပခိၣ်သၣ်ဃံဒီး မ်ခိၣ်ကျၢၤလၢၤဘၣ်, သုးက့နွံနာ်က့ပှၤယီၢ်ပခိၣ်သၣ်ဃံဒီးကျၢၤလၢၤဘၣ် လၢကီၢ်ပှၤပတြၢၤယါသုးက့နွံလၢသုးက့ယဲၢ်မနုၤန့ၣ် အဃိန့ၣ် ဒ်သိးကီၢ်ပယီၤန့ၣ် ယနၢ်ဟူလၢညါပှၤတဲလီၤ, ပဒိၣ်ပပှၢ်ထံဂုၤကီၢ်ဂၤကဟဲလီၤန့ၣ် မ့ၢ်ကဟဲလီၤကျဲတဘိန့ၣ် ဟံၣ်ဃာ်သံဟံၣ်လီၤပှီၢ်ဟံၣ်တဂ့ၤဘၣ်. ဘူးထီၣ်ဝဲတလါတီၢ်ပူၤန့ၣ် ပှၤထံဂုၤကီၢ်ဂၤကဟဲန့ၣ် ကျဲတဘိကပၤန့ၣ် အဝဲသ့ၣ် ထူးကဆှဲထူးကဆှီခးထီၣ်ဝဲအယီၢ်လၢသီသွး ထံဂုၤကီၢ်ဟဲလီၤကွၢ်ဒီးထံဂုၤပှၢ်ကနးယနၤ ဖျါဂ့ၤမးနၤ, အန့ၣ်ဝဲဟံၣ်လီၤပှီၢ် ဟံၣ်ဃာ်သံဝဲခးထီၣ်ဝဲအယီၢ်ယဲန့ၣ် အဃိန့ၣ် တဘျီခီန့ၣ် ပယီၤန့ၣ်ကမၤဝဲဒ်န့ၣ် တမ့ၢ်ဧါ အခါဃီဒီး သုးက့ယဲၢ်န့ၣ် သုးက့လွံၢ်န့ၣ် အတၢ်ဂံၢ်စၢ်အိၣ်မးနီၤ, သုးက့လွံၢ်အတၢ်ဂံၢ်စၢ်အိၣ်ဘၣ်စၢ်အိၣ်တစဲးဖိလၢ ယဲယထံၣ်ဒီးယတဲပျးသုန့ၣ် အသုးနီၣ်ဂံၢ်န့ၣ် အတဘၣ်ဂီၢ်ဘၣ်ခဲနီၤ, အသုးနီၣ်ဂံၢ်တဘၣ်ဂီၢ်အါဘၣ် ပသ့ၣ်ညါလီၤ. သုးကိးပၤဒဲး အဝဲဖဲသုးက့လွံၢ်န့ၣ် ကိးကပၤဒဲးမး ဒီးသုးက့လၢဂၤတဲဆိသုးက့လွံၢ်န့ၣ် တနီၤနီၤန့ၣ် တဲဝဲဒၣ်သုးအိၣ်ဝဲဒၣ် 2000, ဘၣ်ဆၣ်နာ်က့န့ၣ် အသုးအိၣ်ဝဲဒၣ် 40 လီၤ. တဲဝဲ 2000 ဒူၣ်န့ၣ် အသုးအိၣ် 2000 န့ၣ် အနီၢ်နီၢ်န့ၣ် အိၣ်ဝဲဒၣ် 40 လီၤ. 2000 န့ၣ်အိၣ် 40 လီၤ. နသုးက့လွံၢ်ဒီတဘ့ၣ်ဃီန့ၣ် အနီၣ်ဂံၢ်အိၣ်ထဲလဲၣ်န့ၣ် ယကတဲပျးသု အတၢ်န့ၣ် အနီၣ်ဂံၢ်ကအိၣ်ဝဲဒၣ် အဒိ တဲပျးသုညီကါအံၤဒီး အဝဲ ဒုၣ်ဒါဒုးအသ့ၣ်ညါဝဲဒၣ်ဃီ ပှၤကညီနီၣ်ဂံၢ်အိၣ်ထဲလဲၣ်ဒီးအတဲဘၣ်လီၤ. တၢ်မ့ၢ်အီၤဒီး ပမ့ၢ်တဲယၤဃီဒီး သုကတဲကြီ ပဟးတဲတၢ်တဂ့ၤဘၣ်. နာ်က့ဒီး ပတဲလၢသုသုးနီၣ်ဂံၢ်အိၣ်စှၤနာ်က့ သုအါမ့ၢ်အါဒီးဝံၤတမ့ၢ်ဧါ. နာ်က့ဒီးသုးအိၣ်ဒူၣ်န့ၣ် တဲဝဲဒၣ်အိၣ်ဂၤ 2000 မး, နာ်က့န့ၣ် အဂၤအိၣ် 40 ဒီးမ့ၢ်လၢသုးက့လွံၢ်တကပၤန့ၣ် အတၢ်န့ၣ်အသုးရ့ၣ်တဘ့ၣ်န့ၣ် အတၢ်အိၣ်ဒၣ် 50 လီၤ. သုးရ့ၣ်တဘ့ၣ်မ့ၢ်အိၣ် 50 န့ၣ် သုးရ့ၣ်ယဲၢ်ရ့ၣ်န့ၣ် ကအိၣ်စ့ၢ်လဲၣ်. အသုးရ့ၣ်အိၣ် 250 လီၤနီၤ. အတၢ်အသုးန့ၣ် အဝဲသုးက့ဒီတဘ့ၣ်န့ၣ် အတၢ်ကအိၣ်ဒၣ် 500 ဒီး 500 ဒီး အိၣ်ဝဲဒၣ် 250 လီၤ. အဃိန့ၣ် အတၢ်ဘံဘူကၠီၤဃာ်တကဲနီၤ, အတၢ်ဘံဘူကၠီၤဃာ်တကဲဖိ နီၢ်နီၢ်န့ၣ်ဒီး သုးက့လွံၢ်ဒီးဘၣ် အဝဲနးတကဲနီၤ, မ့ၢ်ဝဲဖဲလၢတၢ်လီၤပှီၢ်မးနီၤ, 97 အဆၢကတီၢ်န့ၣ် သုးန့ၣ်အိၣ်ဝဲဒၣ် 2000 ဃၣ်ဃၣ်မး, ဖဲ 97 န့ၣ် အဝဲသ့ၣ်သုးအိၣ်ဝဲဒၣ် 2000, အခါအဂီၢ်န့ၣ် အတၢ်အိၣ်ဝဲဒၣ်ဖဲ 500, နီၢ် 250 လီၤမး, လၢအဝဲတဒူၣ်အီၤန့ၣ် တဲဝဲဒၣ် 2000 က့ဒၣ်, နာ်က့န့ၣ် တၢ်အိၣ် 40 လီၤ. အဃိဒီးယတဲကသုတၢ်ခဲဒ်ဒီး သုကတဲလၢယတဲပျုၢ်တၢ်နာ်က့ဒီး, သုးခိၣ်ဒၣ်လဲာ်တဲဝဲဒၣ်လၢအပျံၤပယီၤ မ့ၢ်တနံၤညါပနၢ်ဟူန့ၣ် အပျံၤပယီၤ, အပျံၤတၢ်ကိးမံၤကိးဒဲး ဘၣ်ဟးအိၣ်လၢတၢ်ခဲကျါမး, အအိၣ်လၢတၢ်ခဲကျါဒၣ် အပျံၤတၢ်က့န့ၣ်နီၤ သုးခိၣ်ပျံၤတၢ်, နကဲနဖီၣ်စုကဝဲၤ နကဲသုး နမ့ၢ်ပျံၤတၢ်ယါန့ၣ်, မ့ၢ်တဝီဖိဒီးတပျံၤတၢ်ဘၣ်ကသ့ဧါ, အဃိဒီးတဲသုပှဲၤလီၤ, မ့ၢ်ပတဲဒၣ်ယၤအါတလၢဒီး သုအဲၣ်ဒိးသ့ၣ်ညါဘၣ်ဃး သုးနီၣ်ဂံၢ်ကၠါကၠါန့ၣ် ပှၤတဲလၢ သုးက့ယဲၢ်န့ၣ် ယတဲအီၤကအိၣ်ဒၣ် 1000 လီၤမး, 1000, မ့ၢ်ဘၣ်တဲဝဲ, သုးက့ယဲၢ်န့ၣ် အိၣ်ဝဲဒၣ် 10,000 ယၤ တဲဝဲဒၣ် အသုးအိၣ် 10,000, အသုးအိၣ် 10,000 ညါမး တဲဝဲဒၣ်, တဲဒၣ်ဝဲဒၣ်သုးနီၣ်ဂံၢ်အိၣ် 10,000, ယတဝၤဂၤဒီးအိၣ် 1000 လဲၣ်, အဝဲတဲဝဲဒၣ်အိၣ် 10,000 မ့ၢ် 10,000 ဘျီတၢ်ပယီၤ နလူၤတီၢ်ဒ်သိးကျီၢ်, နကျီၢ် နတီၢ်ကံၣ်ထွံၣ်သးထီၣ်ဃီတမ့ၢ်ဧါ, နပှၤနီၣ်ဂံၢ်မ့ၢ်အိၣ် 10,000, ကီၢ်သူလ့ၤဒီဘ့ၣ်မးဖဲလၢတၢ်ဂ့ၤအခါန့ၣ်မးန့ၣ်, ဒီတဘ့ၣ်ကျၢၤန့ၣ် အိၣ်လၢကၠူတူာ်ခီၣ်ကါခဲလၢာ်န့ၣ်မးန့ၣ်, လၢညါခါန့ၣ် အိၣ်ဒၣ် 5,000 လီၤ. အိၣ် 5,000 လီၤ. လၢပၢ်လၢကၠူတူာ်ခီၣ်ကါမတၤခဲလၢာ်အီၤန့ၣ်, အခါန့ၣ် သုးက့ယဲၢ်န့ၣ် တဲဝဲဒၣ်အိၣ်ဝဲဒၣ် 10,000, မ့ၢ် 10,000 ဘျီဒီး သုးက့ယဲၢ်ပူၤ အဝဲစခါဘၣ်န့ၣ် နလူၤတီၢ်ပယီၤဒ်သိးကျီၢ်န့ၣ်သးထီၣ်ဃီ, တဲဒိၣ်ပှဲၤလီၤ. မ့မ့ၢ်လၢ တဲပၠးသုန့ၣ် ဘၣ်ဃးလၢသုး KTLA မ့ၢ်ဂ့ၤ, ကရၢလီၤဖး ကရၢမိၢ်ပှၢ် ကရၢခဲလၢာ်န့ၣ်, ဘၣ်ဃးလၢသုးန့ၣ် လ့ၤတက့ၤ သုတဘၣ်တဲဒၣ်နီတထံၣ်ဘၣ်. တလိၣ်တဲဘၣ်. ပှၤမ့ၢ်တဲဒၣ်န့ၣ် ကဘၣ်မ့ၢ်ဆၣ်သၢဖျၢၣ်, ဆၣ်သၢဖျၢၣ်ဒီးဆူဖီခိၣ်, ဒီးတုၤလၢအဝဲအသုးရ့ၣ်ခိၣ်မတၤ, ကရၢမိၢ်ပှၢ်အသုးန့ၣ် ယကိးတဲဒၣ်ဒီးအဝဲသ့ၣ်အိၣ်, အကဲဝဲသုးရ့ၣ်ခိၣ်အိၣ်မး, ယတဲန့ၣ် ကမၢတဲလီၤတၢ်န့ၣ်တတဲဘၣ်. အဝဲတဲယၤ, မၢယကိးဒံးပှၤလၢထီဒံး, လၢ မၢယကိးလၢသုးခိၣ်ကျၢၢ်န့ၣ်, ဖဲသုးရ့ၣ်ခိၣ်မးတတဲတၢ်ဘၣ်. အဃိန့ၣ် ဘၣ်ဃးလၢပှၤသုးဖိလၢအဂၤကၠိန့ၣ် ဝံသးစူၤဟးတဲကြီတၢ်တဂ့ၤ. သုအိၣ်လၢကရၢမိၢ်ပှၢ်မ့ၢ်တမုာ်ဘၣ် သုမ့ၢ်ဘၣ်သးစံၣ်န့ၣ်စံၣ်ကွံာ်, စံၣ်လၢ KTLA န့ၣ် သုအိၣ်မ့ၢ်တမုာ်လၢၤဘၣ်, အမ့ၢ်တၢ်ဘၣ်ဘၣ်တဘၣ်န့ၣ် သုမ့ၢ်တမုာ်လၢၤဘၣ်န့ၣ် စံၣ်ကွံာ်, တလိၣ်တဲအါတဲဂီၢ်တၢ်ဘၣ်. အမ့ၢ်မုာ်ဘၣ်သုဖဲလဲၣ်တပၤန့ၣ် စံၣ်ကွံာ်န့ၣ်ဝံၤလီၤ. ပှဲၤလီၤ.